ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလၢတဟါညါအံၤန့ၣ်လီၤ. တဂီၤညါအံၤ တနံၤညါအံၤန့ၣ်လီၤ. တနံၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်တခါ ခံခါန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ သုးက့ဃု သုးပာ်ဖှိၣ်သ့ၣ်တဖၣ် မၤန့ၢ်ဝဲဒၣ်တၢ်လီၢ်အသီတတီၤလံ. သုးက့ဃု သုးပာ်ဖှိၣ်တဖၣ် မၤန့ၢ်ဝဲဒၣ်တၢ်လီၢ်အသီတတီၤလံ. ဒီးဆူမဲာ်ညါတခါန့ၣ် ခဲအံၤန့ၣ် တၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ် ဖးဒိၣ်လၢ DKBA ဒီး BGF ဘၢၣ်စၢၤတခါန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ သးဒီၣ် ပယီၤလၢအအိၣ်လၢ သုးက့ခံအဂီၢ်သးဒီၣ်ဒီးတီဝဲဘၢၣ်စၢၤ ပှၤခးအီၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ သုးက့သၢအတၢ်ကစီၣ် လၢပှၤသံဝဲဒၣ် 12 ဂၤအတၢ်ဂ့ၢ်တၢ်ကျိၤ ဒီးဆူမဲာ်ညါတခါန့ၣ် ဝးဒီးယိၤန့ၣ် အတၢ်ဖံးဆၢအိၣ်ထီၣ်ဒိၣ်ဒိၣ်မုၢ်မုၢ်လီၤ. ဒီးဆူမဲာ်ညါတခါန့ၣ် မုၢ်ဂီၤယတဲလၢအခိၣ်တီလံ ယသးပ့ၤနီၣ်ကွံာ်အီၤ, အဝဲယအဲၣ်ဒိးတဲလၢ ပယီၤမၤလီၤနးအသး လၢအကဲဝဲဒၣ် PDF ပှၤန့ၣ်လီၤ. ဒီးဆူမဲာ်ညါတခါ အဝဲ ပယီၤထိဝဲဒၣ်သုးကျိၤလၢ ဆ့ကီၢ်အတၢ်အိၣ်သး ဒီး ပကတဲ လၢအမ့ၢ်ဝဲဒၣ် ကဆ့ကီၢ်တၢ်အိၣ်သးန့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ် ကပာ်ဃုာ်ပာ်ဂီၢ်ဝဲဒၣ်တနီၤန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်လၢ ယအဲၣ်ဒိးတဲအီၤတဖၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ဟးထီၣ်တလံလံမ့ၢ်နီၤ ပှၤကိးဂၤဒဲးသ့ၣ်ညါလီၤ. နာ်က့န့ၣ် တၢ်ကစီၣ်န့ၣ် ကွဲးဝဲဒၣ်တဘျီဘျီန့ၣ် မ့ၢ်ဒ်သိးဟ့ၣ်တၢ်သိၣ်လီၤဘှံးအသးလီၤတီၤယါန့ၣ်ဒီးအိၣ်, တဘျီတခီၣ်ဒီး မ့ၢ်ဝဲဒၣ် ဒ်သိးအဝဲ တၢ်မ့ၢ်တၢ်တီဒီးအိၣ်, တဘျီတခီၣ်ဒီး မ့ၢ်တၢ်လၢတုၤလီၤထီၣ်ဘးဒီးအိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ, နာ်က့န့ၣ် အဝဲပကတဲ ပယီၤအသုးလၢအအိၣ်ဝဲဒၣ်ဖဲဝီၤလ့ၤဘျူၤဟါန့ၣ် ခီပညီန့ၣ် ဆီလီၤဃာ်ဝဲဒၣ်အပှၤလၢအတၢ်အိၣ်ဝးတရံးအီၤန့ၣ် အိၣ်ဝဲဒၣ်တၢ်လီၢ်တဘျုးတီၤညါ. နာ်က့န့ၣ် ဖဲမဟါတနံၤန့ၣ် အဝဲပှၤမၤန့ၢ်ဝဲဒၣ် စးထီၣ်လၢပှၤမၤန့ၢ်ဘျၢၣ်ဒိၣ်ဝံၤဒီး ပှၤထိဝဲဒၣ်သုးကျိၤဘျီ ဒီးပှၤမၤန့ၢ်စ့ၢ်ကီးဝဲဒၣ်ဒ်သိး ဆွ့အ့မံၤမ့ၢ်ဂ့ၤ, ဒီးအဝဲန့ၣ် ဆွ့အ့မံၤ ဒီးအဝဲတခါန့ၣ် ပှၤမၤန့ၢ်စ့ၢ်ကီးဒ်သိးကနဲလ့ၤ န့ၣ်လီၤ. ဒီးတုၤလၢပှၤမၤန့ၢ်တၢ်သ့ၣ်တဖၣ်ဝံၤန့ၣ် ပယီၤလၢအအိၣ်လၢထိကၠိတခီ, ထိကၠိဒ်ပှၤကိးဂၤဒဲးကသ့ၣ်ညါလီၤ. အဝဲန့ၣ် ဒီးပယီၤန့ၣ်ဃ့ၢ်ဖျိးဝဲ, ဒီးပှၤလဲၤရှဲကွံာ်အီၤဒီးပှၤထံၣ်ဝဲဒၣ်လၢအလီၢ်အကျဲန့ၣ်လီၤ. ဒီးမ့မ့ၢ်လၢမီခံတခီပၤန့ၣ် ပကွၢ်လၢအပူၤကွံာ်မဟါကိၣ်တသီခံသီန့ၣ် အဝဲသုးမုၢ်ဒိၣ်လၢအမ့ၢ်ဝဲဒၣ် KTLA န့ၣ် လဲၤခးဝဲကစီဒီ, ဘၣ်ဆၣ်သနာ်က့ဒီး ပကတဲလၢ တဘျီတခီၣ်န့ၣ် ဖံးတၢ်မၤတၢ်န့ၣ် ဒိးသန့ၤအသးလၢတၢ်ပီးတၢ်လီန့ၣ်လိၤယဲၢ်, တဘျီတခီၣ်ဒီး ဒ်သိးပယီၤစ့ၢ်ကီးနာ်က့ဒီးလိၤယဲၢ်, အိၣ်ဝဲကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး အဝဲ ထီၣ်ဝဲဒၣ်ဖဲန့ၣ်ခါန့ၣ် ထီၣ်ဝဲတန့ၢ်ဘၣ်. ဘၣ်ဆၣ်သနာ်က့န့ၣ် တုၤလၢအဝဲန့ၣ်န့ၣ် ပထံၣ်ဘၣ်လၢ KNLA တပၤ ဒီးအဝဲန့ၣ်န့ၣ် သုးပာ်ဖှိၣ်ဒ်သိး KNLA မ့ၢ်ဂ့ၤ KNDO သုးရ့ၣ်ဃီမ့ၢ်ဂ့ၤ ထီၣ်န့ၢ်ဝဲဒၣ် ပကတဲလၢထီၣ်န့ၢ်ဝဲဒၣ် ကနဲလ့ဝံၤတဘျီဃီဒီးထိကၠိကံၣ်, တုၤလၢထိကၠိကံၣ်န့ၣ် ပယီၤအသုးနာ်က့လၢ အအိၣ်လၢ အဝဲန့ၣ် ပကတဲလၢမီခံသ့ၣ်တဖၣ်န့ၣ် ဃ့ၢ်ဃီလီၤ. ဃ့ၢ်ဒီးအဝဲန့ၣ်န့ၣ် ပဒီပုၢ်ဝဲၢ် အသုးမုၢ်ဒိၣ်လၢအမ့ၢ်ဝဲဒၣ် KTLA သ့ၣ်တဖၣ် လဲၤမၤရှဲမၤပျီကွံာ်ဝဲဒၣ်လံန့ၣ်လီၤ. ဒီးဒွဲၣ်အူကွံာ်ဝဲဒၣ်အဟံၣ်ဃီ အလီၢ်အိၣ်လီၢ်ကျဲလံန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ပာ်ဖှိၣ်မၤသကိးလၢအဆၢလၢအဂ့ၤတခါလီၤ. မၤသကိးဂၤနၢၤဂၤကၠိဒုး အဝဲန့ၣ်န့ၣ်ကမ့ၢ်ဝဲဒၣ်တၢ်လၢအဂ့ၤလီၤ. ယဲယၤတဂၤဒီးယတၢ်ထံၣ်ဒ်န့ၣ် ဒီးဆူမဲာ်ညါတခါန့ၣ် ပယီၤအသုး ပယီၤအသုးလၢအဝဲန့ၣ်န့ၣ် စံၣ်ဖျိးဝဲဒၣ်ဒ်သိးလၢ ကနဲလ့မ့ၢ်ဂ့ၤ, ဒီးလၢထိကၠိမ့ၢ်ဂ့ၤ, ဒီးလၢ ပကတဲလၢ ပှၤကွဲးလီၤတံၢ်ဖဲန့ၣ်ခံခါလီၤမး, နာ်က့လၢမီခံအီၤန့ၣ် အစံၣ်ဖျဲၣ်တပၤလံန့ၣ် ပှၤတယၢၤတဘၣ်ဘၣ်. နာ်က့ပှၤတနီၤနီၤစံးဝဲဒၣ်လၢတၢ်ဟဲက့ၤစံၣ်ဝဲဒၣ်ဆူအူကြ့ၣ်ထးတနီၤ, ဝၤမံထးတနီၤ, ဆူဝီၤလ့ၤတနီၤန့ၣ် အဝဲတၢ်ကစီၣ်အီၤဒီးဟးထီၣ်ဝဲဝဲကလုာ်ကလုာ်မးနီၤ. ဘၣ်ဆၣ်သနာ်က့ဟီန့ၣ် မ့မ့ၢ်ပယီၤလၢအစံၣ်ဖျိးဝဲဒၣ်လၢ ပကတဲလၢ ကနဲလ့တၢ်ဒုးသ့ၣ်တဖၣ်အဂီၢ်န့ၣ် ဒီးထိကၠိသ့ၣ်တဖၣ်န့ၣ် စံးဝဲဒၣ်လၢယိၤသ့ၣ်တဖၣ်ဟဲက့ၤဆှၢန့ၣ်လီၤ. ဒီးယိၤဟဲက့ၤဆှၢန့ၣ် က့ၤဝဲဒၣ်ဖဲလဲၣ်န့ၣ် ယိၤဟဲက့ၤဆှၢန့ၣ် အဝဲက့ၤဝဲဒၣ်ဆူ အဝဲသးဆှၢက့ၤဆူ BGF အိၣ် ဒီးက့ၤခီလီၤဝဲဒၣ်ဆူ အဝဲန့ၣ်သုးခိၣ်မီၤသိ အိၣ်တၢ်လီၢ်လၢအမ့ၢ်ဒၣ်ဆဲးဆီးက့န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ ဖဲမနၤန့ၣ် ကဘီယူၤဟဲခးလီၤတၢ်ဝံၤအလီၢ်ခံန့ၣ် နာ်က့န့ၣ်တၢ်လီၤဆီတခါ ပယီၤလၢအအိၣ်လၢညါနံၣ်ခိၣ်ငါန့ၣ် တသီၣ်တသဲနီတပူၤဘၣ်. ဘၣ်ဆၣ်သနာ်က့န့ၣ် ဖဲမနၤတနံၤန့ၣ် တနၤန့ၣ် ပှၤလၢအအိၣ်ဘူးဖဲမၠၣ်ဝတံၣ်သ့ၣ်တဖၣ်န့ၣ် စံးဝဲဒၣ်လၢပယီၤသ့ၣ်တဖၣ်န့ၣ် ခးဝဲဒၣ်ကျိ ဒီတနၤဃၣ်ဃၣ်န့ၣ်လီၤန့ၣ် ဖဲနံၣ်ခိၣ်ငါန့ၣ် မ့ၢ်ခးဖဲလဲၣ်ပာ်ဖဲလဲၣ်ပာ်ဟီ မ့ၢ်ခးဆူလ့က့ၤကွီၢ် မ့ၢ်ခးဆူလဲခါတီၢ် မ့ၢ်ခးပစူၣ်ပစါ က့ၤဝဲစ့ၢ်အမၠီၣ်ကိလၢညါခွါဒီး ပကယၤတဘၣ်ဘၣ်. အဝဲန့ၣ်စံးဝဲဒၣ်ပှၤတကလးတအဲၣ်ဒိးတဲဖျါမံၤန့ၣ် စံးဝဲဒၣ်တၢ်လၢအလီၤဆီတခါန့ၣ်ဖးဒိၣ်ညါမ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်လၢပအဲၣ်ဒိးတဲဖျါန့ၣ်လီၤ. ဒီးဆူမဲာ်ညါတခါ တၢ်လၢယအဲၣ်ဒိးတဲဖျါထီၣ်ဝဲဒၣ် အဂုၤအဂၤန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်လၢအဂုၤအဂၤလၢယအဲၣ်ဒိးတဲဖျါထီၣ်န့ၣ်မ့ၢ်ဒၣ်ဒ်လီၤ. အဝဲ ပယီၤအသုး ဘၣ်နီၤ ပယီၤအသုးန့ၣ် ဖဲတၢ်ကဲထီၣ်သးလၢ မၠၣ်ဝတံၣ် sorry အဝဲန့ၣ် စိၤစံမ့ၢ်အဆၢကတီၢ်န့ၣ် ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဝဲခီဖျိလၢ DKBA ခီန့ၣ် အဝဲဟံးဃာ်ဒံးဝဲဒၣ် NCA အကျဲသနူ အဃိသတးဒီးခဲအံၤန့ၣ် ပထံၣ်ဘၣ်လၢမၤလိာ်ဝဲဒၣ် DKBA အခိၣ်နၢ်ဒီးညံနဲဝဲဒၣ် တဲသကိးဝဲဒၣ်လၢခီပညီန့ၣ် တၢ်ကဲထီၣ်သးန့ၣ်ကဲထီၣ်လိၤလိၤလၢနဌာနချုပ် ဒီးဘၣ်မနုၤအဃိနတမၤတၢ်နီတမံၤလဲၣ် နတဟံးထီၣ်ဂ့ၢ်ဝီလဲၣ် နတမၤတၢ်လဲၣ်န့ၣ် အိၣ်ဝဲကလုာ်ကလုာ်လီၤ. ဘၣ်ဆၣ်ဒီးမ့မ့ၢ် DKBA နာ်က့ဒီး အဝဲန့ၣ် ဒ်အမ့ၢ်ပှၤကညီဖိအသိးဒီး ပကတဲဒီကဒီသး သ့သ့ဘၣ်ဘၣ်န့ၣ်လီၤန့ၣ် အဝဲ တၢ်ကစီၣ်ကဟးထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးတနီၤနီၤခီန့ၣ် တၢ်ထံၣ်ကမူကမၣ်လိာ်သးဒုးကအိၣ်ဝဲကလုာ်ကလုာ်လီၤ. နာ်က့ဒီး သ့ၣ်ဒီးကွၢ်လၢအသး ပှၤကညီဒီးကွၢ်လၢအတၢ်မၤလီၤ. နာ်က့ဒီးခဲအံၤဒီးသီၣ်ဝဲလံတြူာ်တြူာ်လံ လၢသ့ၣ်ဘီဘိတဖၣ်န့ၣ် ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲတၢ်လၢယအဲၣ်ဒိးတဲဆူညါတခါန့ၣ် အဝဲတၢ်မၤသးတနံၤညါအံၤ ယသကိးဖိတဂၤ အဝဲဆှၢဝဲဒၣ် ခီပညီဆှၢန့ၢ်ဝဲဒၣ်ယတၢ်ဂီၤမူတခါ, တၢ်ဂီၤမူန့ၣ်ဒ်လဲၣ်န့ၣ် အဝဲပယီၤသုး ခီပညီန့ၣ် BGF သုးသ့ၣ်တဖၣ်န့ၣ် အဝဲ ခီပညီန့ၣ် တဲအါတဲဂီၢ် တဲညၣ်လိာ်ဃိာ်လိာ်ဝဲဒၣ်ဒီး DKBA အသုး BGF သုးန့ၣ် နာ်က့န့ၣ် ပှၤကညီဖိကတဲဒ်လီၤ ယထံၣ်လၢတၢ်ဂီၤပူၤန့ၣ် အဝဲဒ်သိး မၤဃးဒၣ်ဒ်သိး ပကတဲတၢ်ဂီၤမ့ၢ်ဂ့ၤ တၢ်မနုၤဂ့ၤ တဘ့ၣ်တဘ့ၣ်ယၤန့ၣ် ဒ်သိးတၢ်ဂီၤဖးလဲၢ်သ့ၣ်တဖၣ်န့ၣ် ဒီးပထံၣ်လၢအဝဲန့ၣ်န့ၣ် ပှၤ ခီပညီ BGF သ့ၣ်တဖၣ်န့ၣ် အဝဲတီၢ်လီၤပဂီၢ်ကွံာ်ဝဲဒၣ်ဒီး တီၢ်ဝဲဒၣ်ခံခိၣ်ထူတံၢ်ယီၢ်တံၢ်ဝဲဒၣ် ဒီးသ့ၣ်ဖးဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်ကဲထီၣ်သးန့ၣ်န့ၣ် မ့ၢ်လၢမုၢ်ကျိၤဝဲၤကွာ် မ့ၢ်လၢအဝဲန့ၣ် ပှၤဆီၣ်သနံးအီၤလၢ သုးဂ့ၢ်ဝီဧါ, မ့ၢ်တၢ်ဂ့ၢ်တၢ်ကျိၤဒ်လဲၣ်န့ၣ် မတၤတဂၤမးတသ့ၣ်ညါဘၣ်. အဝဲန့ၣ်န့ၣ် ပှၤလၢအတအဲၣ်ဒိးပာ်ဖျါမံၤတဂၤန့ၣ် တဲဝဲဒၣ်မ့ၢ်နီၤ. အဃိသတးန့ၣ် သးဝဲနာ်က့န့ၣ် သးအိၣ်ဖဲမၠၣ်ဝတံၣ်န့ၣ်န့ၣ် သးကယါတဘၣ်မး တၢ်ကဲထီၣ်အသးန့ၣ်န့ၣ်မ့ၢ် အဝဲလၢခီဖျိလၢပယီၤန့ၣ် ညံန့ၢ်တၢ်တန့ၢ်အဃိသတး သူ DKBA ဧါ, မ့မ့ၢ်တခီမ့ၢ်လၢအဝဲန့ၣ်န့ၣ် တၢ်မၤအီၣ်ဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ် တဖိမံဖိဘဲလိာ်အသး ဒီးတဲအါတဲဂီၢ်လိာ်အသး လၢတၢ်ဂ့ၢ်အကလုာ်ကလုာ်အါဒုး အဝဲတသ့ၣ်ညါအီၤမ့ၢ်နီၤ. အဝဲန့ၣ်ဒီး တဲဖျါအီၤစ့ၢ်ကီးဝဲဒၣ် တကတီၢ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤဒီး ဆိကမိၣ်သးလၢ အကဲပှၤကညီဖိကဒဲကဒဲဒ်အတၢ်ဆံးကပျံၤအဂီၢ်လီၤမ့ၢ်နီၤ. တၢ်လီၢ်ဆၢန့ၣ်ဒီး မ့မ့ၢ်လၢ ပကတဲလၢ တၢ်လီၢ်လၢအဘူးဒ်သိးကၠီခဲတၢ်မနုၤသ့ၣ်တဖၣ်ဒီး ပယီၤတအိၣ်ဘၣ် အိၣ်ဒၣ်လၢမ့ၢ်တဲ DKBA ဒီးက့ၤလီၤသိးဘလူသ့ၣ်တဖၣ်နာ်က့န့ၣ်အိၣ်ဒၣ် ပကတဲလၢ BGF ဒီး DKBA လီၤမ့ၢ်နီၤ. ဆိကမိၣ်သးလၢကမၤလိာ်အသး ယဲယဲဆဲဆဲရၢရၢစၢၤစၢၤဒုး တမၤဝဲဘၣ်. ယတၢ်နာ်အိၣ်ဒ်န့ၣ် အဝဲန့ၣ်မ့ၢ်တၢ်တခါလၢယအဲၣ်ဒိးပာ်ဖျါန့ၣ်လီၤ. ဒီးဆူမဲာ်ညါတခါ သုးက့ခံတၢ်ဒုးအကစီၣ်န့ၣ်ဒ်အံၤလီၤ. အဝဲပယီၤသုးအိၣ်ဝဲဒၣ်လၢတီအူ ဒီးဖဲလၢ အူကိၣ်ကံထုးထီၣ်ဝဲဒၣ်တၢ်ကလုၢ်ဝံၤဒီးပယီၤသုးန့ၣ် ဒ်သိးအဝဲကလဲၤထီၣ်ဝဲဒၣ်ဆူမဲာ်ညါတခါ ကလဲၤထီၣ်ဝဲဒၣ်ဆူမဲာ်ညါလၢကလဲၤ မ့ၢ်တဲတၢ်ကတိၤလၢာ်ဒီး ကလဲၤထီၣ်ဝဲဒၣ်ဆူတၢ်မဲာ်ညါဒီး ကဒုးဝဲဒၣ်တၢ်လၢပကတဲလၢသးဒီးကံအကပိာ်ကပၤဒီးဖးခိၣ်ဖဲန့ၣ် ကဟူးဂဲၤဝဲဒၣ်န့ၣ်လီၤ. ဘၣ်ဆၣ်ဒီးဖဲလၢအလဲၤလၢအကျဲအခါန့ၣ် အဝဲပှၤတၢ်ပၢၢ်ဆၢဖိသ့ၣ်တဖၣ် ခိးလီၤခးအီၤ ဒီးတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲမ့ၢ်နီၤ. အဃိသတးဒီးထံဒုးဝဲလိာ်သးဒုးကၠီၣ်လီၤ. တုၤလၢမၤဘျီဒုး ဘၣ်မၤလီၤမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်တခါလၢ ယအဲၣ်ဒိးပာ်ဖျါ ဒီးယအဲၣ်ဒိးတဲဖျါန့ၣ်လီၤ. ဒီးဆူမဲာ်ညါတခါ သုးက့သၢတၢ်ဒုးအတၢ်ကစီၣ်တၢ်ပိာ်ထွဲန့ၣ် ဖဲမဟါကိၣ်န့ၣ် ယတဲလၢ အဝဲန့ၣ်န့ၣ် ပယီၤအသုး ဟဲခးလီၤဝဲဒၣ်တၢ်လၢပှၤဖျီတၢ် ဒီးပှၤတုၤဒၣ်လဲာ်လၢမူးကစၢ်န့ၣ် ဘၣ်သံဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤန့ၣ် ပှၤဘၣ်ဒိဆံးအါလဲၣ်န့ၣ် မတၤတဂၤမးတဲလီၤတံၢ်တဘၣ်ဘၣ်. ဘၣ်ဆၣ်ဒီးတဟါညါအံၤန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ Ranger အပူၤမ့ၢ်နီၤ, Ranger အ page အပူၤ ကွဲးလီၤလၢကီၢ်လၤဝါကျိာ်မ့ၢ်နီၤ, ကွဲးလီၤဝဲဒၣ်လၢတၢ်ကဲထီၣ်အသးတဘျီန့ၣ်န့ၣ် ပှၤသံဝဲဒၣ်ဒီးဖိဒံဖိသၣ်ဒီးတလးမူး ခဲလၢာ်န့ၣ် ပှၤသံဝဲဒၣ် 12 ဂၤ, ဒီးပှၤလၢဘၣ်ဒိဝဲဒၣ်န့ၣ် ဘၣ်ဒိဒီးအိၣ်ဒၣ်ဒိၣ်တနီၤဆံးတနီၤန့ၣ် ပှၤခဲလၢာ်န့ၣ် ပှၤ 27 ဂၤ, နာ်က့န့ၣ် ဘၣ်ဒိနးနးကျံၤကျံၤ လၢတၢ်ဘၣ်ယိၣ်န့ၣ် ကအိၣ်ဝဲဒၣ် ပကတဲလၢ လွံၢ်ဂၤယဲၢ်ဂၤ အဂၤဒီဆံညါန့ၣ်လီၤန့ၣ် အဝဲတၢ်ကစီၣ် Ranger အ page အတၢ်ကစီၣ်ပာ်ဖျါထီၣ်က့ၤဝဲဒၣ် ဖဲတနံၤညါအံၤန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢအဂၤတခါန့ၣ်တၢ်မနုၤလဲၣ်န့ၣ် PDF သ့ၣ်တဖၣ် ကွဲးလီၤဝဲဒၣ်ဒ်လဲၣ်န့ၣ် လီၤဆီဒၣ်တၢ်ခဲအံၤန့ၣ် ပယီၤသုးလၢထီၣ်ဝဲဒၣ်လၢမၤတလဲတလ့တဲတခီပၤန့ၣ် အဝဲသ့ၣ်တဖၣ်န့ၣ် တုၤလၢထီၣ်န့ၣ် မၤဝဲဒၣ်ဒ်လဲၣ်န့ၣ် အဝဲတဘျီတခီၣ်န့ၣ် ဟူးဂဲၤဝဲဒၣ်ဒီးကၤဝဲဒၣ်ဒီး ပယီၤအသုးအ uniform မ့ၢ်နီၤ, အဝဲပကတဲလၢ ကၤဝဲဒၣ်ဒီးပယီၤအသုးအ uniform ကၤဝဲဒၣ်ဒီးပယီၤအသုးအ uniform ဒီးအဝဲန့ၣ်န့ၣ်ခီဒီး ကၤဝဲဒၣ်ဒီးပယီၤသုး ဟ့ sorry ကၤဝဲဒၣ်ဒီး PDF uniform လၢကၤဝဲဒၣ်အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်နာ်က့န့ၣ် ခွဲးဝဲတဘၣ်ဘၣ်, ဒီးအဝဲတုၤလၢခွဲးတဘၣ်ဘၣ်န့ၣ် တုၤလၢလဲၤလဲၤလဲၤဘူးနၤ နမ့ၢ်သ့ၣ်ညါလံလၢတမ့ၢ်လၢ PDF ဘၣ်န့ၣ် နစံးဘျီဒီး အဝဲတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဒီး ပသ့ၣ်ညါလၢမၤတလ့နာ်က့ခဲအံၤန့ၣ် PDF အဒူအသဝီအဟံၣ်အဃီတနီၤန့ၣ် ပှၤဒွဲၣ်က့ၤဒီးမ့ၣ်အူဖးဆါန့ၣ် အိၣ်ဝဲဒၣ်အါမးန့ၣ်လီၤန့ၣ် တၢ်ကစီၣ်ပာ်ဖျါအီၤစ့ၢ်ကီးဒၣ်န့ၣ်လီၤ. ဒီးဆူညါတခါ ဒ်န့ၣ်အသိးန့ၣ်လၢ ကဆ့ၣ်ကီၢ်တခီပၤန့ၣ် ပယီၤန့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်, ဒီးထိဝဲဒၣ်သုးကျိၤလၢာ်ဂံၢ်လၢာ်ဘါဆၢကတီၢ်န့ၣ် ပထံၣ်ဘၣ်လၢ တုၤလၢအဝဲသ့ၣ်တဖၣ်ထိန့ၣ် တုၤလၢတၢ်ဒုးတၢ်ယၤကဲထီၣ် ဖဲဖးကါဟီၣ်ကဝီၤန့ၣ် တၢ်ဒုးတၢ်ယၤကဲထီၣ်ဒီးတုၤဒၣ်လဲာ်လၢဒူဖိသဝီဖိတနီၤန့ၣ် ပယီၤခးအီၤလၢကျိဒီးသံဝဲန့ၣ်အိၣ်, ဒီးတနီၤနီၤန့ၣ် ပယီၤဖီၣ်န့ၢ်အီၤ ဒီးပာ်ဒ့ၣ်ပာ်ကမၣ်ဝဲဒၣ်လၢပှၤဒိၣ်အံၤန့ၣ်မ့ၢ်ဒၣ် PDF လီၤ. အန့ၣ်န့ၣ်အိၣ်ဒီး ဒီးတကးဒံးဘၣ်န့ၣ် တနီၤနီၤန့ၣ် ခီပညီန့ၣ် တနီၤနီၤန့ၣ် အဝဲ ပကတဲလၢ တၢ်ဒုးတၢ်ယၤကဲထီၣ်ဒီးအိၣ်ဝဲလၢတၢ်ဒုးတၢ်ယၤကဆိး ဒီးဃ့ၢ်ဆူမဲာ်ညါတဘူၣ် ဃ့ၢ်ဆူလီၢ်ခံတဘူၣ် က့ၤတဘူၣ်လဲၤတဘူၣ်န့ၣ် အိၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢခဲန့ၣ် ပယီၤထိဝဲဒၣ်သုးကျိၤန့ၣ်တဖၣ်န့ၣ် ထိဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤ ဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် တၢ်လီၤဆီတခီ လၢအမ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်လီၤဆီန့ၣ် KIA န့ၣ် အဝဲတၢ်အိၣ်မူန့ၣ် တဒ်သိးဝဲဒၣ် ဝါ တဒ်သိးဝဲဒၣ် ပကတဲ TNLA တဒ်သိးဝဲဒၣ် MNDAA ဘၣ်. အဝဲသ့ၣ်တဖၣ်န့ၣ် ကွဲးလီၤဒၣ်လၢ page အပူၤစံးတၢ်န့ၣ်တၢ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် တမ့ၢ်ပှၤလၢအအိၣ်ဃူဒီးပှၤနီတဖုဘၣ်. တမ့ၢ်ပှၤလၢတအိၣ်ဃူဒီးပယီၤ ဟ့ၣ် တမ့ၢ်ပှၤလၢတဖုလၢတရူးတအိၣ်လၢလီၢ်ခံဘၣ်, အမဲရကၤတအိၣ်လၢလီၢ်ခံဘၣ်, အဝဲဒ်အဝဲမ့ၢ်ဝဲဒၣ်ကဆ့ၣ်ကဒုအသိးန့ၣ် ကအိၣ်ဝဲဒၣ်ဒီးအကစၢ် ခီပညီန့ၣ် အကစၢ် identity မ့ၢ်နီၤ, identity အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်န့ၣ် ပှၤဆီၣ်သနံးအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်န့ၣ် ဆၢထၢၣ်အိၣ်ဂၢၢ်အိၣ်ကျၢၤဝဲဒၣ်တုၤလၢမုၢ်မဆါတနံၤဒ်အံၤလီၤန့ၣ် အဝဲအကစၢ်က့ၤကွဲးလီၤလၢ page အပူၤလီၤ. ဒ်သိးဘိၣ်ကၠိကွၢ်မီၢ်တဲန့ၣ် ပှၤမ့ၢ်ဆီၣ်သနံးဒ်လဲၣ်လဲၣ် လဲၣ်စၢ်မ့ၢ်တအိၣ်လၢဒ်လဲၣ်လဲၣ်န့ၣ် ဘၣ်ဆၣ်သနာ်က့န့ၣ် တမ့ၢ်တၢ်ဂ့ၢ်လၢအရ့ဒိၣ်ဘၣ်. တၢ်ကဆ့ၣ်ကီၢ်တၢ်နီတမံၤတဘ့ၣ် တၢ်လီၢ်တၢ်ကျဲအဂုၤအဂၤန့ၣ် အိၣ်ဒံးဝဲဒၣ်ဒီဒူၣ်ဒီထၢလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါန့ၣ် ဖဲမဟါကိၣ်ယတဲလၢ ပယီၤသုးန့ၣ် ထိဝဲဒၣ်သုးကျိၤဆူအဝဲန့ၣ်န့ၣ် ဆ့ကီၢ်မ့ၢ်နီၤ, ဆ့ကီၢ်န့ၣ် ကအိၣ်ဝဲဒၣ်ပှၤကညီန့ၣ် ကအိၣ်ဝဲဒၣ် ပှၤခဲလၢာ်န့ၣ် ကအိၣ်ဝဲဒၣ်ပှၤ 800 လၢန့ၣ်, ဘၣ်ဆၣ်ဒီးတုၤလၢထိဝဲဒၣ်သုးကျိၤန့ၣ် တၢ်ကၠိတၢ်ကၠီ ထံဒိၣ်ဃိၣ်ယွၤသိၣ်လီၤလီဖျါဘျီန့ၣ် အဝဲပထံၣ်ဘၣ်လၢပယီၤအသုးန့ၣ် အဝဲဖဲမဆါကၢၢ်န့ၣ် အဝဲဆ့ပာ်ဖျါဝဲဒၣ်လၢဆ့ညီၣ်နီၣ်ဖှဲး ထုးထီၣ်ဝဲဒၣ်န့ၣ် အဝဲပယီၤအသုးန့ၣ် အဝဲ စံၣ်ဖျိဝဲဒၣ်န့ၣ် ပှၤဃုဂၤ ဘၣ်ဆၣ်ဒီးစံၣ်ကၠိဝဲဒၣ်ဒီးကျိန့ၣ် ချုးဝဲဒၣ် ခံခိၣ်လီၤ. ဒီးပှၤသ့ၣ်တဖၣ်န့ၣ် က့ၤတုၤဒၣ်လၢဆ့အိၣ်န့ၣ် ဆ့သ့ၣ်တဖၣ်န့ၣ် မၤစၢၤအီၤစ့ပယီၤကလီၢ် 120 န့ၣ်လီၤန့ၣ် အဝဲပှၤထုးဒီးပာ်ဖျါလၢတၢ်ကစီၣ်ပူၤန့ၣ်လီၤ. ဒီးဆူမဲာ်ညါတခါ တၢ်မၤသးခဲအံၤန့ၣ် လၢအဝဲန့ၣ် ဖဲးခိၣ် မိၢ်ဘဲ လၢဖဲးခိၣ် မိၢ်ဘဲ ပကတဲလၢ ရှမ်းပြည်မြောက်ပိုင်း လၢ တောင်ပိုင်း မ့ၢ်နီၤ ရှမ်းပြည်တောင်ပိုင်း တဖၣ်န့ၣ် တၢ်ဒုးန့ၣ်ဆူၣ်ဒိၣ်မး, ဒီးတၢ်ဒုးန့ၣ်ဆူၣ်ဒိၣ်မးန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် အဝဲဆီလီၤသး ဘီလဲၤဆူမဲာ်ညါ ဆီလီၤသးဒီးလဲၤဆူမဲာ်ညါ ဒီးပာ်ဖှိၣ်မၤသကိးဒၣ်ဒီး PNO အသုးန့ၣ်လီၤ. ဘၣ်ဆၣ်ဒီးတဂီၤညါအံၤန့ၣ် အဝဲ ပကတဲ PDF သ့ၣ်တဖၣ် လဲၤထီၣ်သ့ဝဲဒၣ်အတၢ်လီၢ်တတီၤ, ထီၣ်သ့ဝဲဒၣ်တၢ်လီၢ်တတီၤဝံၤဒီး အဝဲန့ၣ်န့ၣ် PNO လၢအမၤစၢၤဝဲဒၣ်ပယီၤ PNO လၢအပာ်ဖှိၣ်မၤသကိးတၢ်ဒီး မ့ၢ်အီၤလဲၣ်န့ၣ် သံဝဲဒၣ်တဂၤ, သံဝဲဒၣ်တဂၤဒီးအပှၤဟီဒုးသံဒီဒူၣ်ဒီထၢ ဒီးဒ်န့ၣ်အသိးန့ၣ် ပယီၤအပှၤစ့ၢ်ကီးန့ၣ် သံဒီဒူၣ်ဒီထၢ, ဒီးတကးဒံးဘၣ်န့ၣ် အဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် PDF သ့ၣ်တဖၣ်မၤန့ၢ်ဝဲ, PDF သ့ၣ်တဖၣ်မၤန့ၢ်ဝဲဒီးအဝဲန့ၣ် ပာ်ဃုာ်စ့ၢ်ကီးဒီးပကတဲကျိမိၢ်ပှၢ် ကျိချံကျိသၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤန့ၣ် အဝဲ တၢ်လၢပအဲၣ်ဒိးပာ်ဖျါ ဒီးပအဲၣ်ဒိးတဲဖျါထီၣ်စ့ၢ်ကီးန့ၣ်လီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲက့ၤလၢမဟါသ့ၣ်ဘီဘိ sorry အဝဲန့ၣ်ကွံလၢဆူၣ်တၢ်အုးထၣ် ပယီၤလၢဟဲခးလီၤတၢ်သ့ၣ်တဖၣ်န့ၣ် ခးဝဲဒၣ်လၢတဲဝဲဒၣ် ပီၣ်ငါယၤဘိန့ၣ် ဃုဖျၢၣ်မ့ၢ်နီၤ. ဘၣ်ဆၣ်ဒီး တၢ်ဘၣ်ဒိဘၣ်ထံးအီၤန့ၣ် ပှၤလၢအဘၣ်ဒိဝဲန့ၣ်န့ၣ်အိၣ်ဝဲဒၣ်လွံၢ်ဂၤ, ဒီးဘၣ်ဒိဝဲဒၣ်န့ၣ်မ့ၢ်ဒၣ်ပှၤကၠိဖိလီၤ. ဒီးအဝဲန့ၣ်န့ၣ် မ့ၢ်ကၠိသရၣ်တဂၤဟီန့ၣ် အဝဲဘၣ်နးတကဲးဒီးအဝဲန့ၣ် ပှၤဆှၢဝဲဒၣ်အီၤဆူ ကီၢ်ကၠီၣ်တဲၣ်တပၤန့ၣ်လီၤ. ကီၢ်ကၠီၣ်တဲၣ်ပှၤဟဲဆှၢမ့ၢ်နၤန့ၣ် ကဘၣ်လၢ 7 နၣ်ရံၣ် 8 နၣ်ရံၣ်ဖဲန့ၣ်, ဒီးဟဲဒီး ambulance တၢ်မနုၤအကါသ့ၣ်တဖၣ်န့ၣ်လီၤန့ၣ် အဝဲတၢ်လၢ ပအဲၣ်ဒိးတဲ ဒီးပအဲၣ်ဒိးဒုးနၢ်ဟူလိာ်က့ၤပသး တၢ်ကစီၣ်အတၢ်ပိာ်ထွဲသ့ၣ်တဖၣ်န့ၣ်လီၤ. ဒီးဆူညါတခါ အဝဲယအဲၣ်ဒိးတဲတၢ်မနုၤလဲၣ်န့ၣ်, အဝဲန့ၣ်န့ၣ် တၢ်ကစီၣ်တခါန့ၣ် ခ့သ့အီၤဒီးကွဲးလီၤ တၢ်ကစီၣ်လၢအဂုၤအဂၤဒီးကွဲးလီၤဝဲဒၣ် အါမးန့ၣ်လီၤ. တၢ်ကစီၣ်န့ၣ်ကဲထီၣ်အသးဒ်အံၤ, အဝဲန့ၣ်န့ၣ် သးကစံးဟီန့ၣ် အဝဲန့ၣ်န့ၣ် ယိၤကီၢ်အကီၢ်ခိၣ်လီၤလံလီၤ. ပှၤန့ၣ်လၢပျၢၤလၢကစၢၢ်န့ၣ် မ့ၢ်ဝဲပှၤလၢအထီဒါဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်န့ၣ်လီၤ. ဒီးခဲအံၤန့ၣ် အဝဲပာ်ဒ့ၣ်ပာ်ကမၣ်လၢတရူးန့ၣ် sorry အဝဲန့ၣ် ဝါန့ၣ် မ့ၢ်ပှၤတဖုလၢအမၤဝဲဒၣ်တၢ်မူၤတၢ်ဘှီးလီၤ. နမ့ၢ်ကွၢ်က့ၤလၢဖဲန့ၣ် ရွှေတြိဂံမ့ၢ်နီၤ, ရွှေတြိဂံဖဲန့ၣ်န့ၣ် အဝဲ ပယီၤ ဝါဒီးမၤသကိးတၢ်ဒီးပယီၤသ့ၣ်တဖၣ်န့ၣ် တဘျီတခီၣ်န့ၣ် ပှၤဖီၣ်န့ၢ်တၢ်မူၤတၢ်ဘှီးန့ၣ် အိၣ်လၢအတၢ်ညါမ့ၢ်နီၤ. အဃိသတးန့ၣ် ထးကစံးအီၤန့ၣ် ဆံးဝဲဒၣ်လၢပှၤဒိၣ်န့ၢ်န့ၣ် ကမ့ၢ်ပှၤလၢအမၤတၢ်ဆူ ကမၤဝဲဒၣ် တၢ်မူၤတၢ်ဘှီးလီၤ. ဒီးလၢကမၤဝဲဒၣ်တၢ်မူၤတၢ်ဘှီးဒ်န့ၣ် အဂီၢ်အဃိသတးန့ၣ်န့ၣ် အဝဲန့ၣ်အဲၣ်ဒိးဖျိးကွံာ်ဝဲမ့ၢ်နီၤ. နာ်က့န့ၣ် ထးကစံးအီၤန့ၣ် အဝဲစံးဝဲဒၣ်လၢ သးကဖံးရှ့ဝဲဒၣ်တၢ်မူၤတၢ်ဘှီးဝဲန့ၣ်န့ၣ် ပှၤလၢကဖံးရှ့နီၣ်ဂံၢ်တၢထံၣ်န့ၣ် သးကဃ့ဝဲတရူးဒီးပယီၤလၢကမၤစၢၤသး နီၣ်ဂံၢ်တၢထံၣ်န့ၣ် ကဃ့ဝဲဒၣ်တရူးဒီးပယီၤလၢကမၤစၢၤသး, နီၣ်ဂံၢ်ခံထံၣ်တထံၣ်န့ၣ် တရူးဒီးပယီၤမ့ၢ်တမၤအီၤဖဲသၢဖျၢၣ်န့ၣ် သးကနုာ်လီၤလၢသးကစၢ်ဒီးသးကမၤလီၤန့ၣ် အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် မၤလၢကစၢ်မ့ၢ်ဂ့ၤ မၢတရူးမ့ၢ်ဂ့ၤ မၢပယီၤမ့ၢ်ဂ့ၤန့ၣ် ဝါတထၢနုာ်လၢခိၣ်နူာ်ဘၣ်. ဝါန့ၣ် ဖဲမဟါန့ၣ် အဝဲက့ၤ ခီပညီန့ၣ် တုၤလၢပှၤဆ့ဆီန့ၣ်ဝံၤန့ၣ် ပကတဲလၢ အဝဲမဟါန့ၣ် မၤဒၣ် စစ်ရေးပြ မ့ၢ်နီၤ, ပာ်ဖျါထီၣ်ဝဲဒၣ်သုးဂံၢ်ဘါ military exercise ဒီးအဝဲပျဲဝဲဒၣ်တၢ်စုကဝဲၤန့ၣ် ကလုာ်ကလုာ်, ဒီးတကးဒံးဘၣ်န့ၣ် လီၤဝဲဒၣ် break န့ၣ် ပယီၤ ခီပညီဝါသုးန့ၣ် လီၤဝဲဒၣ်လၢကထိကထိမး ကဘိလၢပှၤ 2000 3000 န့ၣ်လီၤ. အဝဲတမ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါန့ၣ်လီၤ. အဃိသတးန့ၣ်ဒီး အဝဲမ့ၢ်တၢ်ခါတခါလၢ အဝဲန့ၣ် တၢ်လီၤဘၣ်ယိၣ်ဒိၣ်မး ဆူမဲာ်ညါအဂီၢ်လီၤ. နာ်က့ဒုး ကအ့ၣ်လိာ်သး တအ့ၣ်လိာ်သး ကမၤဒ်လဲၣ် တမၤဒ်လဲၣ်ဒီး ပကယၢၤတဘၣ်မ့ၢ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢ ခါဆူမဲာ်ညါ ပကဆိကမိၣ်သကိးန့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤန့ၣ် တဟါညါဟီဒီး တၢ်ကစီၣ်ဒုးကအိၣ်ဒၣ်ပှဲၤလီၤ. အဝဲန့ၣ် တၢတခါဒီးကမ့ၢ်ဒၣ်ဝဲ KNLA KTLA အတၢ်ဖံးသကိးမၤသကိးလၢသုးက့ဃုအဂီၢ် ဟဲက့ၤဂ့ၤထီၣ် ကဆီဒီဖဲကြၢး ဒီးဆူညါတခါန့ၣ် အဝဲတၢ်ဘၣ်ဒိဘၣ်ထံး လၢအဝဲန့ၣ်သုးက့သၢမ့ၢ်ဂ့ၤ, ဒီးလၢသုးက့ဃုမ့ၢ်ဂ့ၤ, ဒီးအဂၤတခါန့ၣ် ပကွၢ်ဃုာ်ခဲအံၤန့ၣ် BGF ဒီး DKBA န့ၣ် တၢ်ဘၣ်ဂုာ်အိၣ်ဒ်လဲၣ်လဲၣ် ပတသ့ၣ်ညါဘၣ်. နဝဲန့ၣ်တဲအတဲဂီၢ်လိာ်သးဒီးတီၢ်လီၤပူၤဂီၢ်လိာ်အရူတ့သ့ၣ်တဖၣ်အ့ၣ်လိာ်သးလၢကျဲဒ်လဲၣ်လဲၣ်ဒီး ပတနၢ်ပၢၢ်ဘၣ်. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီး ပဆၢမုၢ်လၢ် ဆူမဲာ်ညါဒီးကွၢ်သကိးလိာ်ဒ်ဟ့ၣ်ဂံၢ်ဘါလိာ်ဒ်သး, အဃိသတးန့ၣ်ဒီး ပဆၢမုၢ်လၢ်လၢ DKBA ဒီး PC နာ်က့ဒီး DKBA ဒီး ဘၣ်ယဲၢ်န့ၣ်ဒီးသုတမ့ၢ် အ့ၣ်လိာ်သးဒီးသုတကဲထီၣ်တၢ်ဒိတၢ်မုၢ်တဂ့ၤဒီး မ့ၢ်ဝဲဒၣ်ပတၢ်မုၢ်လၢ်လီၤ. တၢ်ဘျုး.